လၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကၠီနီပုၢ်ဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်လၢဂီၤလၢသီကဒီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါန့ၣ် အိၣ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်လၢတၢ်ဂ့ၢ် ပကတဲသကိးဝဲဒၣ်လၢဘၣ်ဃးဝဲဒၣ်လၢ အဝဲသုးက့တၢ ဒီးသုးက့ယဲၢ်ဟီၣ်ကဝီၤပူၤန့ၣ် ခီဖျိလၢဒုးယၤတၢ်ဖ့ၣ်ဆၢအိၣ်ဒံးဝဲဒၣ်အဃိ ကၠိတနီၤန့ၣ် တၢ်အိးထီၣ်က့ၤဝဲဒၣ်တဘူးဒံးဘၣ်အဂ့ၢ်အကျိၤမ့ၢ်နီၤ. ဒီးတၢ်ကစီၣ်ခံဂၤတခါန့ၣ် ဘၣ်ဃးဝဲဒၣ်ဒီးကီၢ်ပယီၤဖိနီၤ, ပှၤကီၢ်ပယီၤမုၣ်ဖိကဒီးသီတဂၤ ဘၣ်တၢ်မၤသံကဒီးလၢဝ့ၢ်ဘီကီးပူၤနီၤ, အဝဲရၢရၢဆၢဆၢတၢ်ဂ့ၢ်ကဲထီၣ်ကဒီးသး, ဒီးတၢ်တတီၤညါ ပနၢ်ဟူဘၣ်စးတၢ်အံၤလီၤ ဘၣ်ဃးလၢတၢ်မၤသံပှၤကီၢ်ပယီၤဖိန့ၣ်မ့ၢ်နီၤ. မ့ၢ်ဘၣ်တဲန့ၣ်တနံၤတဂၤညီသံညီမ့ၢ်နီၤ. အဃိတၢ်န့ၣ် အဝဲတဂီၤညါအံၤန့ၣ် အဲၣ်ဒိးတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် အိၣ်ဝဲဒၣ်ခံပတီၢ်အံၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, သုးက့တၢဒီးသုးက့ယဲၢ်ဟီၣ်ကဝီၤပူၤ ဒုးယၤတၢ်ဖ့ၣ်ဆၢအဃိ ကၠိတနီၤတၢ်အိးထီၣ်ဝဲတဘူးဒံးဘၣ်အဂ့ၢ်န့ၣ် ဘၣ်တၢ်ကွဲးရၤလီၤဝဲဒၣ်ဖဲလါယူၤ အသီ 10 2026 နံၣ်အနံၤန့ၣ်လီၤ. တဲဝဲဒၣ်မ့ၢ်နီၤ, KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ်တၢ ဒီးမုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ်ယဲၢ် ဟီၣ်ကဝီၤ ဒူသဝီတနီၤအပူၤ ခီဖျိသုးမီၤစိရိၤအတၢ်ဟူးတၢ်ဂဲၤဒီး ဒုးယၤတၢ်သဘံၣ်သဘုၣ်အဃိ တနံၣ်အံၤ ကၠိအိးထီၣ်ကဒါ ကၠိအိးထီၣ်ကဒါ အတီၢ်ပူၤအံၤ ကၠိတနီၤတၢ်အိးထီၣ်ဝဲတဘူးဒံးဘၣ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. သုးက့တၢ ဘံလ့ကီၢ်ဆၣ်ပူၤ အပူၤကွံာ်လါအ့ဖြ့ၣ် တၢ်ထီၣ်ဝဲတးပီသုးကလၢၤဒီး လ့က့ၣ်သုးကလၢၤခံဖျၢၣ်အံၤ အတၢ်ဂ့ၢ်ပိာ်ထွဲဒီးတုၤလၢခဲအံၤ ဒုးယၤတၢ်ဖ့ၣ်ဆၢစဲးကဲထီၣ်ဒံးဝဲအဃိ ဟီၣ်ကဝီၤဖဲန့ၣ်အပူၤ ကၠိလၢအဂၤတဖၣ် တၢ်အိးထီၣ်ဝဲလံဘၣ်ဆၣ် လီၤဆီဒၣ်တၢ်ဒူသဝီလၢအိၣ်ဘူးဒီးတးပီလ့က့ၣ်သုးကလၢၤအံၤတဖၣ် လၢပှၤကၠိဖိ တၢ်ဘံၣ်တၢ်ဘၢအဂီၢ် တၢ်အိးထီၣ်ဝဲတဘူးဒံးဘၣ်န့ၣ်လီၤ. လီၢ်ကဝီၤဒူသဝီပှၤဘၣ်မူဘၣ်ဒါလၢအိၣ်ဘူးဖဲန့ၣ်တဂၤစံးဝဲ လၢ ခဲအံၤလၢတးပီလ့က့ၣ်လၢၢ်ချီၣ် ကးမဲဝ့ၢ်ဝံၤ ပနွဲၣ်ကျါ သုးကလၢၤအဃၢၤ လါခိသဝီတဖၣ်န့ၣ် အိၣ်ဘူးဒီးသုးကလၢၤအဃိကၠိန့ၣ် ပှၤအိးထီၣ်တဘူးဒံးဘၣ်. ခဲအံၤပယီၤသုးလၢအအိၣ်ဖဲလ့က့ၣ်ဒီးတးပီအံၤတဖၣ် က့ၤအိၣ်လၢအသုးကလၢၤပူၤတဘူးဒံးဘၣ်, အိၣ်ဒံးဖဲသဝီပူၤလီၤ. ပှၤသဝီဖိနာ်က့တုၤလၢခဲအံၤ က့ၤလၢသဝီပူၤတဘူးဒံးဘၣ်. ပှၤကၠိဖိတနီၤန့ၣ် လဲၤထီၣ်က့ၤကၠိလၢ ယိၤကီၢ် ယိၤကီၢ်ထံဆၢကီၢ်ဆၢတကပၤအိၣ်ဒီးတနီၤန့ၣ် လဲၤအိၣ်က့ၤကၠိလၢသဝီအဂၤစ့ၢ်ကီးအိၣ်ဝဲအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤ. ဟီၣ်ကဝီၤပူၤဖဲန့ၣ် စးထီၣ်လၢလါအ့ဖြ့ၣ်တၢ်ဒုးကဲထီၣ်အခါ ခီဖျိတၢ်ပံးဃာ်ဝဲ လီတဲစိအကျိၤ phone line အဃိ ဟီၣ်ကဝီၤဖဲန့ၣ်အပူၤ ဘၣ်ဃးကၠိလၢတၢ်အိးထီၣ်တဘူးဘၣ်အနီၣ်ဂံၢ်လီၤတံၢ်လီၤဆဲးန့ၣ် တၢ်ဆဲးကျိးဒီးတၢ်မၤနီၣ်ဝဲ လၢတၢ်ကစီၣ်ဝဲၤကျိၤသန့သ့ၣ်တဖၣ် ဆဲးကျိးဝဲတန့ၢ်ဒံးဘၣ်န့ၣ်လီၤ. ဒီးကီၢ်ရ့ၣ်ပှၤဘၣ်မူဘၣ်ဒါပှၤဘၣ်ထွဲတဖၣ်အံၤ ဃုဝဲတၢ်ဂ့ၢ်သ့ၣ်တဖၣ်ဒီးလူၤမၤနီၣ်ဝဲစရီအဖၢမုၢ်စ့ၢ်ကီးဒ်န့ၣ်လီၤ. ခီဖျိလၢလီအဝဲလီကျိၤတန့ၢ်ဘၣ်အဃိဒီး ပှၤဘၣ်လူၤဝဲဒၣ်တၢ်ဂ့ၢ်တၢ်ကျိၤလၢပှၤကဆဲးကျိးထီၣ်ဝဲဒၣ်လၢ တၢ်ကစီၣ်သန့လၢကရၤလီၤဝဲအဖီခိၣ်ဒ်န့ၣ်မ့ၢ်နီၤ. လ့က့ၣ်တးပီ လ့က့ၣ်တးပီသဝီလၢပယီၤသုးအိၣ်ဝဲခဲအံၤန့ၣ် အပူၤကွံာ်တၢ်ဒုးကဲထီၣ်ခီဖျိ ပယီၤသုးကျိၤဖးဒိၣ်ဒီးကဘီယူၤအံၤအဃိ သဝီဖိဟံၣ်ဟးဂီၤအါမးအဃိ ဟံၣ်လၢပယီၤသုးဒွဲၣ်အူအီၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဒ်န့ၣ်အသိးသုးက့တၢအမဲာ်ညါ လၢသုးက့ယဲၢ်ဟီၣ်ကဝီၤပူၤ ဒွဲၣ်လိကီၢ်ဆၣ် ကမၤမိၢ် ကတၢၢ်တံာ် ကျဲဘၢၣ်စၢၤလၢအပူၤကွံာ်လါမ့ၤထီၣ်လၢ အပူၤကွံာ် လါမ့ၤထီၣ်လၢကလဲၤထီၣ်ဆူဖၣ်ပူၣ်အဂီၢ် ပယီၤသုးကျိၤလၢအဟဲထီၣ်တဖၣ်အံၤဒီး ဟီၣ်ကဝီၤ KNLA အဘၢၣ်စၢၤတၢ်ဒုးကဲထီၣ်တကးဒံးဘၣ် ပယီၤသုးအံၤသူဝဲကျိဖးဒိၣ် drone ကဘီယူၤအံၤအဃိ ဒူသဝီကမျၢၢ်လၢအအိၣ်ဖဲန့ၣ် ဒီတကျိၤဘၣ်ဃ့ၢ်ထီၣ်ဝဲဒီးတုၤလၢခဲအံၤ ကၠိအါဒၣ်တၢ်တက့ၢ်တၢ်အိးထီၣ်ဝဲတဘူးဒံးဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ သုးက့နီၣ်ဂံၢ်ယဲၢ်ပှၤကတိၤတၢ်ပၢ ပဒိၣ်စီၤထိရီဘ့စံးဝဲလၢ မ့ၢ်ဘၣ်တဲစးထီၣ်လၢကမၤမိၢ်တုၤလၢကတၢၢ်တံာ်အဘၢၣ်စၢၤအကျိၤန့ၣ် ဒူသဝီသ့ၣ်တဖၣ်န့ၣ် ဘၣ်စံၣ်ဘၣ်ဃ့ၢ်လီၤ. ဒူသဝီလၢအအိၣ်ဒီးကၠိတဖၣ်န့ၣ် ကဲထီၣ်ဝဲ IPD ခဲလၢာ်ဒီး ပှၤက့ၤလၢသဝီပူၤတဘူၣ်ဘၣ်, ကၠိစ့ၢ်ကီးထီၣ်တသ့ဒံးဘၣ်, ထီၣ်တသ့ဒံးဘၣ်, ထီၣ်တဘူၣ်ဒံးဘၣ်, မ့ၢ်ထီၣ်နာ်က့ ဘၣ်ထီၣ်ဝဲလၢပှၢ်ပူၤဒ်န့ၣ်လီၤ. ဘၣ်ဃးဒီးကၠိလၢတၢ်အိးထီၣ်အီၤတသ့ဘၣ်တဖၣ်မ့ၢ်အအိၣ်ပှဲၤဖျၢၣ်လဲၣ်န့ၣ် ပမၤလီၤတံၢ်အဖၢမုၢ်လီၤအဂ့ၢ်န့ၣ် စံးဝဲစ့ၢ်ကီးန့ၣ်လီၤ. ဒ်န့ၣ်အသိး ဟီၣ်ကဝီၤဖဲန့ၣ်အပူၤကွံာ် ဖဲပယီၤသုးကျိၤနုာ်လီၤဃုာ်ဂ့ၤအခါ ခီဖျိသူဝဲကျိဖးဒိၣ် drone ကဘီယူၤအံၤအဃိ လီၢ်ကဝီၤကမျၢၢ်ဘၣ်ဒိဘၣ်ထံး ကဲထီၣ်အိၣ်ဝဲအမဲာ်ညါ ဟံၣ်တနီၤနီၤလီၤပှီၢ်ဟးဂီၤအသိး ဟံၣ်အဖျၢၣ် 200 ဃၣ်ဃၣ် ပယီၤသုးဒွဲၣ်အူကွံာ်ဝဲဒၣ်န့ၣ်လီၤ. တကီၢ်ခါခဲအံၤ ပယီၤသုးကျိၤလၢအနုာ်လီၤတဖၣ်လဲၤထီၣ်တလၢတုၤလၢကတၢၢ်တံာ်လံ ဘၣ်ဆၣ်ဒူသဝီလၢပယီၤသုးနုာ်လီၤဃုာ်ဂဲၤတ့ၢ်ဝဲဒီး တၢ်ဒုးကဲထီၣ်အလီၢ်အံၤတဖၣ် ကျိဖးဒိၣ်ကဘီယူၤ တၢ်လီၤဘၣ်ယိၣ်အိၣ်ဒံးဝဲအဃိ အါဒၣ်တၢ်တက့ၢ်လီၢ်ကဝီၤကမျၢၢ်လၢအဃ့ၢ်ထီၣ်တဖၣ် အါဒၣ်တၢ်တက့ၢ်န့ၣ် က့ၤဟံၣ်က့ၤဃီတဘူၣ်ဒံးဘၣ်အိၣ်ဝဲဒီး တနီၤလၢအက့ၤအိၣ်ဝဲဘူၣ်တဖၣ်စ့ၢ်ကီး ဘၣ်အိၣ်လၢတၢ်ဘၣ်ယိၣ်ဘၣ်ဘှီအပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. သုးက့တၢဒီးသုးက့ယဲၢ်ဟီၣ်ကဝီၤအမဲာ်ညါလၢသုးက့ခံ သုးက့သၢ သုးက့လွံၢ်ဒီးသုးက့ဃု ဟီၣ်ကဝီၤပူၤ ခီဖျိပယီၤသုးကျိၤနုာ်လီၤတၢ်ဒုးကဲထီၣ်အဃိ ကၠိတနီၤ အိးထီၣ်ဝဲတဘူၣ်ဘၣ် ဘၣ်ဆၣ်ကၠိတနီၤတၢ်အိးထီၣ်ဝဲဘူၣ်အိၣ်ဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ခဲအံၤန့ၣ် ပယီၤသုးလၢအကလဲၤထီၣ်လူၤစ့ၢ်ကီးလၢဖၣ်ပူၣ်တပၤန့ၣ် လဲၤတလၢဝဲဒၣ် ထီၣ်တလၢဝဲဒၣ်လၢတၢ်ဟးန့ၣ်လံမး ဒီပုၢ်ဒီဝဲၢ်မးနီၤ. ပမ့ၢ်တဲန့ၣ် လဲၤတုၤဝဲဒၣ်လၢအဝဲတခါန့ၣ်လံ အဝဲ ကမၤမိၢ်ဒီးအဝဲ တၢ်ဟးန့ၣ် ဘၣ်စၢၤဒီပုၢ်ဒီဝဲၢ် sorry မတၤလဲၣ် ကမၤမိၢ်ဒီးကတၢၢ်တံၢ် လၢကတၢၢ်တံၢ်အမဲာ်ညါလံမးနီၤ, လဲၤတုၤလၢကတၢၢ်တံၢ်အမဲာ်ညါဒံး, ဘၣ်တဘၣ်တယံာ်ဘၣ် ပယီၤသုးဖျိးတုၤအီၤလၢဖၣ်ပူၣ်လီၤတယံာ်တဘၣ်ဘၣ် ဒီပုၢ်ဒီဝဲၢ်မးနီၤ, လၢ်လၢ်အိၣ်နီၤ ဘၣ်ဃးလၢတၢ်ဒုးတၢ်ယၤခဲအံၤနီၤ တၢ်ဒုးတၢ်ယၤဆူၣ်ထီၣ်ပၠးဒ်မးနီၤ, အဃိန့ၣ်တဲပၠးဒီပုၢ်ဒီဝဲၢ်ထဲန့ၣ်လီၤမးနီၤ ပတတဲထီတဲစးလၢၤဘၣ်မးနီၤ. ဒီးတၢ်ဂ့ၢ်တၢ်ကျိၤ တၢ်ကစီၣ်ခံဂၤတခါနီၤ အဝဲတၢတခါဘၣ်ဃးလၢကီၢ်ပူၤ ကၠိတၢ်အိၣ်သးသ့ၣ်တဖၣ်ဒီးတၢ်ကိၢ်တၢ်ဂီၤနီၤ ဘၣ်ဃးဝဲဒၣ်လၢ တၢ်အိၣ်သးတခါအံၤဒီး အဲၣ်ဒိးတဲပၠးစ့ၢ်ကီးဒီပုၢ်ဒီဝဲၢ်နီၤ လၢသုလဲၤဃုဖံးဃုမၤလၢပှၤထံပှၤကီၢ် လၢကၠီၣ်တဲၣ်ကီၢ်ပူၤသ့ၣ်တဖၣ်န့ၣ် မ်သုတအိၣ်လီၤ အဝဲကဲထီၣ်သးဒ်တဂ့ၤမးနီၤ အဲၣ်ဒိးတဲပၠးဒီပုၢ်ဒီဝဲၢ် တၢ်ကဲထီၣ်ကဒီးသးလၢတၢ်မၤသံကဒီးဝဲဒၣ်ပှၤကီၢ်ပယီၤမုၣ်အသီတဂၤန့ၣ်လီၤ တဲဝဲဒၣ်မးနီၤ. ကီၢ်ကၠီၣ်တဲၣ်ဝ့ၢ်ဘီကီးအပူၤနီၤ apartment တဖျၢၣ်အပူၤ ပှၤကီၢ်ပယီၤမုၣ်လၢအငါအိၣ်ဝဲ apartment ထဲတဂၤလၢဒၢးခါတဖျၢၣ်မးနီၤ ခီပညီ apartment အခါဒ်န့ၣ်တဖျၢၣ် လၢအမ့ၢ်ဝဲနီၤ မၢ်အံၤမိၢ်ထွ့ အသးနံၣ်အိၣ် 35 နံၣ်တဂၤအံၤန့ၣ် ဘၣ်တၢ်မၤသံအီၤရၢၢ်ရၢၢ်စၢၢ်စၢၢ် ဘၣ်တၢ်ထံၣ်ဝဲဒၣ်ဒီး တၢ်ကျီအီၤဒီး တၢ်စဲးအီၤဒီး ဒီအပူၤလီၢ်အိၣ်ဝဲဒၣ်နွံထံၣ်န့ၣ်လီၤ. ဆၢကတီၢ်ခဲအံၤ ကၠီၣ်တဲၣ်ပၢၤကီၢ်သ့ၣ်တဖၣ်လူၤဃုဝဲဒၣ်ပှၤလၢမၤသံတၢ်တဂၤန့ၣ် လၢတၢ်ကဖီၣ်ချုးကလိကီၢ်အဂီၢ်န့ၣ်လီၤ. ဆၢကတီၢ်ဖဲလါယူၤအသီ 10 2026 နံၣ်န့ၣ် ကဘၣ်ဝဲဒၣ်ဖဲဂီၤခီနၣ်ရံၣ် 10 အဆၢကတီၢ်န့ၣ် တဲဝဲဒၣ် ဖဲဝ့ၢ်ဘီကီးကိးဒၣ်လၢ ဘၣ်ခိၣ်ထံယၣ်နီၤ ကီၢ်ရ့ၣ်လၢကိးဒၣ်လၢ သၣ်ခါ ကဝီၤဒ့နီၤ သၣ်ခါအကဝီၤဒ့ဖဲန့ၣ် apartment တဖျၢၣ်အပူၤ လၢ apartment တဖျၢၣ်အပူၤ ဒီးလီၤဆီဒၣ်တၢ်ဒီး apartment န့ၣ် အိၣ်ဝဲဒၣ်ဒီးဒၢးခါသ့ၣ်တဖၣ်မးနီၤ အခါသ့ၣ် ဒၢးခါတခါ ပှၤငါအိၣ်ဝဲဒၣ်ဒၢးခါတခါန့ၣ် တဲဝဲဒၣ်နီၤ တဖျၢၣ်န့ၣ် တဲဝဲဒၣ်အကျါန့ၣ် တၢ်နၢတအုၣ် တၢ်နၢတမုာ်ဘၣ် နၢတယုၢ်ဘၣ်တဖၣ်အိၣ်ထီၣ်ဒီး apartment ကစၢ် လဲၤဒိတကျိာ်ဝဲတြဲၤဘၣ်ဆၣ်သနာ်က့ ပှၤတအိးထီၣ်တြဲၤဘၣ် တၢ်သီၣ်တၢ်သဲစ့ၢ်ကီးတအိၣ်နီတမံၤဘၣ်အဃိ apartment ကစၢ်အံၤ ကရီစဲးကျိးဝဲဒၣ် သၣ်ခါပၢၤကီၢ်ဝံၤ ပၢၤကီၢ်ဒီးကသံၣ်သရၣ် ခီပညီဒီးအဝဲ အရေးပေါ် အမံၤလၢသ့ၣ်တဖၣ်မးနီၤ ဒီးပှၤဘိၣ်ဘၣ်ဒါသ့ၣ်တဖၣ်ဟဲတုၤဝဲဝံၤဒီး အဝဲ apartment ကစၢ်န့ၣ် ကီၢ်တၢ်လၢ apartment ကစၢ်န့ၣ် အိၣ်ဝဲဒၣ်လၢ master key မးနီၤ အိးထီၣ်က့ၤဝဲကြဲး ဒီးဖဲန့ၣ်အခါန့ၣ် တဲဝဲဒၣ်မးနီၤ ပှၤဘိၣ်ဘၣ်ဒါကၠီၣ်တဲၣ်ပၢၤကီၢ်သ့ၣ်တဖၣ်နုာ်လီၤဝဲဒၣ်ဆူဒၢးကိပူၤဒီးသမံသမိးတၢ်အခါန့ၣ် ထံၣ်ဝဲလၢပှၤပိာ်မုၣ်သံဝဲတဂၤ လၢအသွံၣ်ကျါဒီး ဘၣ်အၢဝဲဒီးသွံၣ်စ့ၢ်ကီးဒီဒူၣ် ဒီးတဲဝဲဒၣ်မးနီၤ အဝဲပိာ်မုၣ်ဝဲန့ၣ် မ့ၢ်ဝဲဒၣ် မၢ်အံၤမိၢ်ထွ့ 35 နံၣ်တဂၤန့ၣ်လီၤ. အဝဲငါဝဲဒၣ် apartment ဖဲန့ၣ်နီၤ apartment ကစၢ်တဲဝဲဒၣ်အိၣ်ဝဲဒၣ် 2 နံၣ်လံ, အဝဲအိၣ်ဝဲဒၣ် apartment တဖျၢၣ်အပူၤန့ၣ် 2 နံၣ်လံ, အိၣ်ဝဲထဲတဂၤဧိၤလီၤန့ၣ်လီၤ တဲဝဲဒၣ်နီၤ. ဒီးအဖးမဲာ်ကဆၣ်စံးစ့ၢ်ကီးဝဲ ဖဲတၢ်သမံသမိးဝဲအသံအခါန့ၣ် အမိၢ်ပှၢ်ကံၢ်ဂီၤ ထွဲတကပၤန့ၣ် ထွဲတကပၤန့ၣ် အဝဲ ဖးမဲာ်ကဆၣ်ပၢၤကီၢ်တဲပၠးဝဲဒၣ်မ့ၢ်နီၤ, ထွဲတကပၤန့ၣ် တဲဝဲဒၣ်မ့ၢ်နီၤ, အဝဲအထွဲတကပၤနီၤ, အမိၢ်ပှၢ်ကံၢ်ဂီၤလၢအထွဲတကပၤ, ဒီးအကိးယုၢ်ဘိန့ၣ် တဲဝဲဒၣ်လၢဘၣ်တၢ်ဆဲးဝဲဒၣ်ဒီးဒီ အပူၤလီၢ်အိၣ်ဝဲဒၣ်နွံဆူန့ၣ်လီၤ. ဘၣ်ဆၣ်ဖဲတၢ်ထံၣ်က့ၤဝဲအသံကၠိၣ်န့ၣ် ပိာ်မုၣ်အံၤန့ၣ် တဲဝဲဒၣ်မ့ၢ်နီၤ, အနၢအုၣ်ပိာ်ထီၣ်လံမ့ၢ်နီၤ, ခီပညီအပိာ်ထီၣ်လံအဃိ အသွံၣ်စ့ၢ်ကီး ဟးလီၤလူဒီဒူၣ်, ဟးအိၣ်လၢန့ၣ်တကျိၤလၢတကျိၤ နၢအုၣ်အိၣ်ဝဲဒၣ်န့ၣ်လီၤ. တဘျုးတီၤလီၤ. တဲဝံၤဘျီဒ်န့ၣ် တဲဝဲဒၣ်မ့ၢ်နီၤ အဝဲဂဲၤပျုၢ်ဂဲၤဆှါဒီး ခီပညီဂဲၤပျုၢ်ဒီး ကဘၣ်မ့ၢ်အဝဲ ဒီသဒၢလီၤအကစၢ်သးဂဲၤပျုၢ်ဆၢကတီၢ်နီၤ, ဒီးပှၤမၤသံတၢ်ကစၢ်စ့ၢ်ကီးန့ၣ် အခီၣ်လီၢ်အလီၢ်အကျဲအိၣ်ဝဲဒၣ်ဒ်န့ၣ် အိၣ်ဝဲဒၣ်စ့ၢ်ကီး လၢအယီၢ်ဘၣ်ဝဲဒၣ်ပှၤသွံၣ်သ့ၣ်တဖၣ်ဟးဝဲဒၣ်အခီၣ်လီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲတၢ်အီၣ်လုၢ်ထံလီၢ်စ့ၢ်ကီးန့ၣ် ဘၣ်တၢ်ထံၣ်ဝဲဒၣ် ခီၣ်ဖံးအိၣ်တီၢ်တကပၤလၢတၢ်တယာ်ဝဲကမ့ၢ်ဝဲမၤသံတၢ်အကစၢ်တဂၤန့ၣ် နတမ့ၢ်ဝဲဒၣ်မၢ်အံၤအခီၣ်ဖံးဘၣ်မ့ၢ်နီၤ, အိၣ်တီၢ်တကပၤစ့ၢ်ကီးဒီး တၢ်ထံၣ်ချုးဝဲဒၣ်စ့ၢ်ကီး တၢ်ထံၣ်ဝဲဒၣ်ဒီး ပှၤထူးဝဲဒၣ်အဝဲဟံၣ်ပူၤ ခီပညီတၢ်ထူးဝဲဟံၣ်ပူၤတခါ ဒီးပှၤဖီၣ်ဝဲဒၣ်တၢ်တခါန့ၣ် အိၣ်ဝဲဒၣ်ဒီးပှၤသွံၣ် ခီပညီပှၤစုလီၢ်အိၣ်ဝဲဒၣ်ဒီးပှၤသွံၣ်, တၢ်တယာ်ဝဲလၢပှၤမၤသံတၢ်ကစၢ်အံၤန့ၣ် ကဂုာ်ကျဲးစၢးမၤကဆှဲကဆှီက့ၤဝဲဒၣ် ကမၤလီၤမၢ်ဝဲစုလီၢ်ခီၣ်လီၢ် ဘၣ်ဆၣ်သနာ်က့ အတၢ်တဘံၣ်တဘၢဘၣ်မ့ၢ်နီၤ, အတၢ်အိၣ်တီၢ်ဝဲအဃိ ကစၢ်ဃ့ၢ်ပူၤဖျဲးဝဲဒၣ်န့ၣ်လီၤ. ဒီးအဖးမဲာ်ကဆၣ်တခီစံးဝဲဒၣ် တၢ်လၢမၢ်အ့မိၣ်ထွ့တဂၤအံၤန့ၣ် ဒီးဒၣ် အဝဲမ့ၢ်ပှၤတဂၤလၢအိၣ်ဒၣ်တၢ်အ့ၣ်အ့ၣ်စ့စ့လီၤ. အိၣ်ဒၣ်တၢ်ခုၣ်ခုၣ်လီၤ. တမ့ၢ်ပှၤလၢရ့ဒီးသမုၣ်သကိးဒီဒူၣ်ဒီထၢ ဟးက့ၤဝၢ်လီၤဟးထီၣ်ဖူလၢဖးလၢလၢဖးမဲာ်ပူၤဒ်န့ၣ်ဘၣ်. အသမုၣ်သကိးပိာ်မုၣ်သ့ၣ်တဖၣ်န့ၣ် ဟဲဟးလၢအအိၣ်န့ၣ် အိၣ်ဝဲဒၣ်ယံာ်ယံာ်တဘျီ ဒ်န့ၣ်ဒုးအိၣ်ဝဲစ့ၢ်ကီးလီၤ. ဒီးသးဒုးသးထံၣ်အီၤန့ၣ် တဲဝဲဒၣ်အကတၢၢ်န့ၣ် ဖဲတဲဝဲဒၣ်လါယူၤ 7 သီ ကဘၣ်ဖဲမုၢ်ဘူၣ်အနံၤန့ၣ် သးထံၣ်ဘၣ်အီၤဖဲန့ၣ် လီၢ်ခံကတၢၢ် အိၣ်ဝဲဒၣ်အ့ၣ်စ့စ့ဒ်မုၢ်ဆ့ၣ်မုၢ်ဂီၤအသိးလီၤ. ဘၣ်ဆၣ်သနာ်က့ အဝဲပိာ်မုၣ်အံၤနီၤ ဖးမဲာ်န့ၣ် တဲဝဲဒၣ် ဖဲအဖးမဲာ်ပူၤန့ၣ်မ့ၢ်နီၤ ဘၣ်တၢ်နုာ်လီၤဃုာ်တၢ်န့ၣ် အိၣ်တဘျီခံဘျီညါ, ပှၤနုာ်လီၤဃုာ်တၢ်တၢတဘျီန့ၣ် ပှၤဃုာ်ဝဲဒၣ်အစ့န့ၣ် ပာ်ဝဲဒၣ် 5 မဘး, ခံဘျီတဘျီန့ၣ် 4 မဘး ကဲထီၣ်တ့ၢ်အသး ဒီးအကတၢၢ်တဘျီ တၢ်ကဲထီၣ်သးလၢတၢ်သံတၢ်ပှၢ်ဒီးအီၤ ဒီးအ phone စ့ၢ်ကီးလီၤမၢ်, ဒီးတၢ်တယာ်ဖဲပၢၤကီၢ်သမံသမိးဝဲအခါန့ၣ် အိၣ်တၢ်တယာ်ဝဲလၢအစ့စ့ၢ်ကီးန့ၣ် ကဘၣ်လီၤမၢ်စ့ၢ်ကီး ပၣ်ဃုာ်ဝဲဒၣ် ဒီးအ phone ဒုးလီၤမၢ်ဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးအကိာ်ဘိလိာ်နာ်က့ တဲဝဲဒၣ်အနၢ်ဒံးသ့ၣ်တဖၣ်လီၤမၢ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢပှၤဟံၣ်ခိၣ်ဟံၣ်ဃၢၤ ပှၤခိၣ်ပှၤဃၢၤသ့ၣ်တဖၣ်တဲဝဲဒၣ်အီၤဒုးမ့ၢ်နီၤ ပထံၣ်ဘၣ်အီၤဒုး ပထံၣ်အီၤဖဲလါယူၤ 8 သီတနံၤ တဲဝဲဒၣ် ဟါလီၤခီ 6 နၣ်ရံၣ်ဒုး ပထံၣ်အီၤဖဲန့ၣ် အစဲးခံကတၢၢ်လၢခံန့ၣ် ပတထံၣ်လၢၤဘၣ်. ဒီးတုၤလၢတၢ်နၢအုၣ်နၢတမုာ်ဘၣ်ဖဲအလီၢ်အံၤဒီး ပကိးဝဲဖးမဲာ်ကဆၣ်ဒီး ပဟဲမၢဝဲဒၣ်ဖးမဲာ်ကဆၣ် ဟဲသမံ ဟဲကွၢ်ဝဲဒၣ်ဒီးတၢ်ခဲလၢာ် ကဲထီၣ်အသးဒ်အဝဲတၢ်ဂ့ၢ်တၢ်ကျိၤအံၤအသိးန့ၣ်လီၤ. ဒီးဆၢကတီၢ်ခဲအံၤ ကၠီၣ်တဲၣ်ပၢၤကီၢ်သ့ၣ်တဖၣ်ဖဲန့ၣ်န့ၣ် တဲဝဲဒၣ်လူၤဃုသမံသမိးဝဲ CCTV ဒီးကိးသမံသမိးဝဲစ့ၢ်ကီး ပှၤဖဲဖးမဲာ်ခိၣ်ဃၢၤသ့ၣ်တဖၣ် ပှၤအိၣ်တဘူးတယံၤသ့ၣ်တဖၣ် ဒီးသံကွၢ်သံဒိးဝဲတၢ်ဂ့ၢ်တၢ်ကျိၤသမံသမိးဝဲ, ဒီးတကးဘၣ်အမဲာ်ညါန့ၣ် တၢ်က့ၤကၠီၤဝဲဒၣ်နီၤ ပှၤလၢမၤသံတၢ်တဂၤအံၤ အစုလီၢ် တၢ်လီၢ်ကျဲသ့ၣ်တဖၣ်လၢအိၣ်တီၢ်န့ၣ် တၢ်က့ၤကွၢ်ဝဲဒၣ်မ့ၢ်မတၤတဂၤမတၤတဂၤ, ဒီးပှၤလၢမ့ၢ်သ့ၣ်ညါနီၤ သးတယာ်မ့ၢ်အိၣ်တဲဝဲဒၣ်နီၤ ကဒီးလၢဟ့ၣ်ကွၢ်ပှၤတဂၤလီၤဆီ, ပှၤအံၤတဘၣ်တဘၣ်မၤသံတၢ်အီၤ ဒ်မ့ၢ်သ့ၣ်ညါမ့ၢ်အိၣ်န့ၣ် ဆဲးကျိး ဒီးသုဖီၣ်တံၢ်မ့ၢ်ချုးန့ၣ် ကၠီၣ်တဲၣ်ပၢၤကီၢ်စ့ၢ်ကီး ကဟ့ၣ်ဝဲဒၣ်ခိၣ်ဖးအဂ့ၢ်န့ၣ် တၢ်ဘူၣ်ဘၣ်ရၤလီၤဝဲစ့ၢ်ကီးန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်နီၤ တၢ်တတီၤညါအံၤန့ၣ် လၢကီၢ်ဝဲဒၣ်ပကတဲလဲၣ် တၢ်ကဲထီၣ်သးတၢ်သံတၢ်ပှၢ်အိၣ်ခဲခဲလီၤ. မၤဟါန့ၣ် ပှၤကီၢ်ပယီၤဖိဟးဃုဝဲတၢ်ဝံၤ ဒီးခဲအံၤန့ၣ် ဘၣ်တၢ်မၤသံနီၤ. လၢယတဲပၠးဒီပုၢ်ဒီဝဲၢ် မဟါတဟါလၢကဲထီၣ်အသးလၢပှၤမၤသံဝဲဒၣ်နီၤ အဝဲပှဲၤစါမုၣ်တဂၤန့ၣ် အကစၢ်အီၤဒ်န့ၣ် ပှၤဖီၣ်ချုးလံမ့ၢ်နီၤ. ပှၤဖီၣ်ချုးလံ ပှၤလၢမၤသံတဂၤန့ၣ် ပှၤလၢမၤသံတဂၤန့ၣ်အီၤဒ်န့ၣ် အဝဲတဲအၢၣ်လီၤဝဲအတၢ်ကမၣ်လၢတဲဝဲဒၣ် တၢ်တဲအါလိာ်သး ကဲထီၣ်ဝဲဒၣ်လၢ ဝဲဒၣ် ဘၣ်ဃးလၢအဝဲ တၢ်မုၣ်ပှၢ်န့ၣ် တဲဝဲဒၣ်လၢအတၢ်စိာ်န့ၢ်အီၤတၢ်မၤတန့ၢ်လီၤဘျီဒီး အိၣ်ခိးတၢ်တကဲဘၣ်ဒီး အဝဲ နၤတဲအါယၤတဲအါလိာ်သးကဲထီၣ်ဒ်န့ၣ်မ့ၢ်နီၤ. ခီပညီဒီး လၢတၢ်ဂ့ၢ်ဝဲန့ၣ် ဖဲအဝဲပှံၢ်ဝဲဒၣ်ဒီး အဝဲတီသံဝဲတၢ်မုၣ်ပှၢ်ဒီးတူၢ်တၢ်ဂ့ၢ်ခါန့ၣ်မ့ၢ်နီၤ. လၢတဲပၠးဒီပုၢ်ဒီဝဲၢ်န့ၣ် အဝဲတၢ်ခါန့ၣ် ပှၤဖီၣ် 100 ခးဒုးချုးလံ. ဒီးမ့မ့ၢ်လၢပှၤလၢမၤသံဖိသၣ်တခါန့ၣ်ဒ်န့ၣ် 100 ခးန့ၣ် မ့ၢ်ဝဲအတံၤမ့ၢ်နီၤ, အတံၤလီၤ. အဝဲန့ၣ်ဒီးပှၤဖီၣ်ချုးလံ အတံၤလီၤ ရဲၣ်ကျဲၤဒၣ်မ့ၢ်နီၤ, မၤတရီတပါန့ၣ် အတံၤလီၤ. ဒီးဆီၣ်တန့ၢ်ဝဲဒၣ် ဖိသၣ်လၢအမၤသံဝဲတဂၤန့ၣ် အဝဲ ဖဲအပူၤကွံာ်တဲဘၣ် ဒီပုၢ်ဝဲၢ် ပကတဲလဲၣ် ဖိသၣ်တဂၤန့ၣ် အနီၢ်ဒီးတခွါဖိဒ်န့ၣ်မ့ၢ်နီၤ. ဒီးခဲအံၤတဘျီဒ်န့ၣ်နီၤ မတဂၤလၢမၤသံယါလဲၣ်ဟီဒ်န့ၣ် ခဲအံၤပှၤကလူၤဃုဝဲဒၣ်အဖၢမုၢ်န့ၣ်လီၤ. အဃိသတးဒီးဒီပုၢ်ဒီဝဲၢ်သ့ၣ်တဖၣ် လၢသုလဲၤဃုဖံးဃုမၤမ့ၢ်ဂ့ၤနီၤ သုလဲၤအိၣ်လၢ အဝဲတၢ်လီၢ်သ့ၣ်တဖၣ်အံၤမ့ၢ်နီၤ တၢ်လီၢ်တတီၤတီၤဒီး မ့ၢ်အိၣ်ဒီးအိၣ်ဒီးသုသမုၣ်သကိးဒ်န့ၣ်မ့ၢ်နီၤ အဝဲပကတဲဒိသမုၣ်သကိး အဝဲတဂၤခံဂၤန့ၣ်မ့ၢ် အိၣ်နါစိၤတဂၤအံၤဒ်န့ၣ်တဂ့ၤမ့ၢ်နီၤ တဂၤအီၤဒ်ဒီး နီၢ်နီၢ်ဒီး အိၣ်တဂၤန့ၣ်အီၤဒီး အမုာ်တမံၤအ့စ့စ့မ့ၢ်နီၤ သနာ်က့ဒီးတၢ်လၢတၢ်တတၢၤတနါအံၤအိၣ်ဒီးပှၤ ဝးတရံးအဃိန့ၣ် ဘၣ်ပလီၢ်သးမ့ၢ်နီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤဒီးအိၣ်ဒီဒူၣ်ဒီထၢန့ၣ်လီၤနီၤ. အခဲအံၤဒ်ယကပာ်လီၤပာ်စၢၤတၢ်ကစီၣ်ခံဖျၢၣ်အံၤလီၤ. ဘၣ်မနုၤအဃိလဲၣ် ယကဘၣ်ဟံးတၢ်မံတၢ်ဂဲၤဒံးမ့ၢ်နီၤ. အဃိသတးန့ၣ် ဒီပုၢ်ဒီဝဲၢ်နီၤ အဝဲတဲပၠးဒီပုၢ်ဒီဝဲၢ်ထဲလီၤ. အဃိန့ၣ် ဟါနၤလၢကိးဒံကိးဂၤတက့ၢ် အိၣ်ဆူၣ်အိၣ်ချ့တက့ၢ်မ့ၢ်နီၤ. မ်သုတၢ်ထံၣ်တၢ်တီ သုတၢ်စူၢ်တၢ်နာ် ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤလီၤ. အဃိန့ၣ် ဟါနၤလၢအဂ့ၤကိးဂၤဒဲးတက့ၢ် တၢ်ဘျုး. ဒီးဖဲတဲဒၣ်အံၤန့ၣ် တဂီၤညါတၢ်စူၤဖးဒိၣ်ညါ ဒီပုၢ်ဒီဝဲၢ်တၢ်ချၢမ့ၢ်နီၤ လၢပအိၣ်ဝဲဒၣ်ကီၢ်အမဲရကၤလၢဘၣ်ဃး Nebraska ပၤအံၤမ့ၢ်နီၤ ကိၢ်ဒုးကိၢ်တဲာ်သးလီၤခဲခဲနီၤ. တၢ်ချၢဒုးန့ၣ် ဟးလီၤလၢ 90 90 ဘျဲၣ် မုၢ်ဆါ စူၤလီၤဒုးန့ၣ် စူၤလီၤလၢ အ percent လၢ 100 အံၤလီၤနီၤ. မ့ၢ်ချံၣ်ဒုးချံၣ်တဲာ်သးလီၤ အိၣ်ဒီးဒ်န့ၣ်မ့ၢ်နီၤ. OK တၢ်ဘျုးဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးနီၤ.